တၢ်ဘျုးဒိၣ်မးလီၤ. န့ၢ်ဘၣ်ဒီးခွဲးဒီးယာ်သီတဘျီ, ဘျီကစၢ်ယွၤဘျုးဖှိၣ်လီၤ. နာ်က့ တချုးလၢယလဲၤလၢတၢ်ကစဲးကစီၤကတဲဆိဘၣ် စံးဘျုးက့ၤတၢ်တစဲးဖိ, ခီဖျိသးလၢဂ့ၤဒ်လဲၣ်, လၢယဟဲက့ၤထီၣ်လၢယကီၢ်ယဟဲကထီၣ်န့ၣ် ပတၢ်ပာ်သူၣ်ပာ်သးဒီးယထီၣ် ယဘၣ်လဲၤဝဲလၢတၢ်ဆါဟံၣ်ကထူလၢ်မး, နာ်က့ ဘၣ်စံးဘျုးက့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ ဒီးတၢ်သူၣ်က့အါလၢတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် အဝဲသ့ၣ်ဘၣ်သ့ၣ်နီၣ်လၢတၢ်ထုကဖၣ်, အဃိန့ၣ် တၢ်တဘျီယဆိအဖးနးယၤ, အဝဲန့ၣ်မ့ၢ်ဆၢ တဘၣ်နၢ်တီၤဘၣ်သ့ၣ်သ့ၣ်လၢ လွဲလၢတၢ်သံဒီး တၢ်ယအိၣ်လၢ ယနီၣ်လီၤသး အဝဲဒၣ် မၤသးဝဲလၢယတူၢ်တန့ၢ်အါလၢၤဘၣ်မး ဟးခီလီၤ ယတဲဒိၣ်ကီးမၤဘၣ် ကွၢ်ယမၤတပံၢ်အါဘၣ်, ဒီး ယလဲၤကဒါ အိၣ်ဝ့ၤအီၣ်မ့ၤဝံၤလီၤ လဲၤကဒါ လဲၤကဒါ ဟဲကထီၣ် လၢအိၣ်လၢတၢ်ကဆိးပူၤ အိၣ်လၢတၢ်ကဆိးလီၤ ယကိးတကိးဘၣ်ဒီးထံၣ်အါဘၣ်ဒီး ယဲဟီယဂ့ၤလိာ်ကွဲဆိၣ်မး ယကိးဒီးတနာ်ယၤ, ယကနၣ်တၢ်တလိၤညါလၢယတဖိဖုးဘၣ် ယမီကါတဖိဖုးလီၤ ယကထီၣ်ထီၣ်ဘၣ် ယမဲာ်ခံးသး ယသးပ့ၤနီၣ်သး ယကသဲပှၤဒိၣ်ဟဲ ဟဲတဖိလီၤ ဖီၣ်လီၤယၤလၢကကွံန့ၢ်ယၤ ယနီၣ်ဝဲသးတဘျီတကျါဒၣ်ဒီး အန့ၣ်ဖးနးဝဲတၢ် အမၤကွၢ်ယၤန့ၣ် ယကဲဒၣ်တၢ်န့ၣ် ကဲ ယသွံၣ်ဘၣ်လၢတန့ၢ်လၢၤဘၣ်, ယသွံၣ်န့ၣ် ဟဲတဖိတန့ၢ်လၢၤဘၣ်မး, လီၤဆှၢတၢ်ဆါဟံၣ်ဘျီဒီး ဘၣ်မနုၤတၢ်ဆါဟံၣ်တနၤခံနၤ ဘၣ်ခီဖျိလၢကစၢ်ယွၤဘျုးအဃိ စံးဘျုးဘၣ်က့ၤသရၣ်ဒိၣ်နီၢ်ကစၢ်ဒၣ်ဝဲဒီး ပတၢ်အိၣ်ဖှိၣ်သူၣ်က့သးပှၢ်တဖၣ် အဝဲသ့ၣ်တဖၣ် သ့ၣ်နီၣ်လၢထုကဖၣ်ခီဖျိလၢကစၢ်ယွၤဘျုးအဃိလီၤ. အဃိန့ၣ် ယတၢ်ဃဲၤအခိၣ်တီဃီဒီး ဘၣ်ဃးလၢပကတဲထီၣ်ဖုလီၤ, ဘၣ်ဃးလၢဒီဖိမိၢ်ခံဂၤ, ဒီဖိမိၢ်ခံဂၤမ့ၢ် တၢ်လၢနီၢ်ကီၢ်လီၤမး, နာ်က့တၢ်လၢပူၤကွံာ်ဘၣ်တဲတၢ်လၢပျၢၤမး, တၢ်လၢပျၢၤ, အဝဲတၢ်နီၢ်ကီၢ်ကီၢ်လီၤ, အဝဲမိၢ်တဂၤန့ၣ် နကွၢ်ဒီး လီၤသးကညီၤလီၤမး, ကဲဝဲ ဖိၣ်ဃဲလီၤမး, ဖိၣ်ဃဲလီၤ အဝဲအိၣ်ဒီးဖိမုၣ် နာ်က့ အိၣ်ဒီးဖိမုၣ်ဖိတဂၤ နာ်က့အဝဲကျဲးစၢးဝဲ ကျဲးစၢးဆှၢဝဲလၢတၢ်မၤလိ, ကျဲးစၢးဝဲဆှၢလၢတၢ်မၤလိ မ့မ့ၢ်တဲလၢတၢ်ကတိၤလၢ အဖုၣ်ကျဲးစၢးဆှၢဝဲကယီကယီ ဆှၢဝဲဒၣ်ဝဲမိၢ်တဂၤဒီး အဝဲတူၢ်ဆါသး ဒ်သိးဖိတဂၤဒီး ကဒိၣ်ထီၣ်ဘၣ်တထံၣ်ကၠိခီ မ့မ့ၢ်တဲလၢ ပမ့ၢ်တဲလၢညါကၠိသိးမိၢ်န့ၣ် ကဲပှၤကညီ ကဲပှၤကညီဘၣ်ဆၣ်နာ်က့ အဝဲဖးပှၤကညီကျိာ်တပၤအဃိလိာ်သးဒီး တဖံးလိာ်ဘၣ်လိာ်ဘၣ်လီၤ. လီၤမ့ၢ်လၢပဝဲပကၠိဟီမၤသး ပဖးပှၤကညီဘၣ်မထူးမထီမထူးမထီ ဟဲကီးလၢပဖိကၠိလီၤ မၤသးဘၣ်အဂ့ၤထီၣ်ကဲဟဲသးယါမး လိာ်သးလၢ ညါကၠိအိၣ်လၢကစၢၢ်ခိၣ်ကလိကျါသ့ၣ်ညါတၢ်လီၤ. ပထံၣ်ဘၣ်သးဒီးကၠိဒီးကီၢ်မိၢ်ပၢ်သ့ၣ်တဖၣ် အဃိန့ၣ် နကွဲးလီၤလၢပှၤကညီကျိာ်ယါန့ၣ် တမ့ၢ်အဖးဘၣ်ဘၣ်. အဃိန့ၣ် ခီဖျိသးလၢတၢ်အိၣ်သးဝဲပနၢ်ပၢၢ်လီၤ တလဲၤဘၣ်လၢကၠိလၢကီၢ်ဘၣ် တထံၣ်ဘၣ်သးကၠိလၢကီၢ်လၢ ပှၤကစၢၢ်ခိၣ်ကလိကျါ အဃိန့ၣ် ပမ့ၢ်တဲလၢမိၢ်တဂၤန့ၣ် အဝဲ ကထံၣ်ကၠိတၢ်ဒ်သိးဖိတဂၤန့ၣ် ကအိၣ်ဘၣ်ဒ်သိးလၢပှၤ အဝဲမူဖိတကိးဖိ ကလဲၤဘၣ်က့ၤဘၣ်ဒီးကဲထီၣ်ဘၣ်ခိၣ်နၢ်မိၢ်တဂၤ မိၢ်တဂၤကွၢ်ကၠိလီၤ. မိၢ်တဂၤကွၢ်ကၠိဒီးဝဲ ပမ့ၢ်တဲတၢ်ကတိၤလၢကျဲးစၢးဆှၢဝဲ ကျဲးစၢးဆှၢဝဲဝဲဆှုၣ်တၢ်မး မိၢ်တဂၤန့ၣ် ဆှုၣ်တၢ်လီၤ ဆှုၣ်မ့ၢ်ဆှုၣ်တၢ်ဝဲ ဒ်သိးအဖိတဂၤ အဖိန့ၣ်မ့ၢ်ကွၢ်လၢတၢ်ကတိၤလၢအဖျဲးကဲး အဖိမ့ၢ်န့ၣ် အဝဲတဆီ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 လီၤန့ၣ် ဝဲလဲၤဝဲဆီဆီလၢတၢ်ဆိၣ်ဂ့ၤန့ၣ် မိၢ်န့ၣ်ဆှၢလီၤ မိၢ်န့ၣ်တူၢ်ဆါသး ဆှုၣ်တၢ် ဆှုၣ်တၢ်န့ၣ် အဝဲဆှုၣ်တၢ်မိၢ်တဂၤန့ၣ် မၤသးတူၢ်ဆါသး ဆှုၣ်ဘၣ်တၢ်စုန့ၣ် မ့ၢ်တဲတၢ်ကတိၤလၢခံ န့ၣ် အဝဲလၢခံန့ၣ် အစုန့ၣ် မ့ၢ် တဖိးတဆါပျၢ်အီၤဒီး စုခိၣ်န့ၣ် တ့ဖး စုမ့ၣ်တ့ဖး ဘၣ်ဆၣ်နာ်က့ လၢခံကတၢၢ်န့ၣ် အဖိမုၣ်န့ၣ် ဆီဆီလီၤဖျိကၠိဘျီန့ၣ် ထံၣ်န့ၢ်ဘၣ်မူတကိးလၢအဂ့ၤ ဒီးထံၣ်န့ၢ်မူတကိးလၢအဂ့ၤဒီး လၢတၢ်ဖံးလိမၤလိ တၢ်လဲၤဝဲသးဆီဆီ တဲတၢ်ကတိၤလၢလၢ ဘျီဒီး အိၣ်ဝဲတနံၤလၢဝဲဖျိထီၣ်ကၠိတဆိထီလီၤ ပတဲလဲၤဝဲဒၣ်လၢ ဖၠၣ်စိမိၤဒီးဖျိထီၣ်န့ၣ် ဖဲန့ၣ်တခါဒီးမိၢ်န့ၣ် အဝဲလဲၤသုးသးပတီၢ်ထီလံမး ဘျီဒီးမိၢ်န့ၣ် အဲၣ်ဒိးထံၣ်အီၤက့လီၤ အဲၣ်ဒိးထံၣ်အီၤ အဲၣ်ဒိးဆၢထံၣ်အီၤ ဘၣ်ဆၣ် မိၢ်ဆၢထံၣ်န့ၣ် ထံၣ်တသ့မး တဲလဲၤတသ့အီၤမး အိၣ်လၢခူလၢဝ့ၢ်အီၤသ့ အိၣ်လၢကစၢၢ်ကျါကလိကျါန့ၣ် တသ့ပှၤကျိာ်ပှၤကျါဒီး ပတဲဒိးပူၤတဲ ပဝဲမ့ၢ် ပမ့ၢ်အိၣ်ဘၣ်လၢ ကီၢ်ကၠီၣ်တဲာ် ပကဲပှၤကစၢၢ်ခိၣ် ပဖိလဲၤထီၣ် ဖျိထီၣ်ကၠိကီၢ်လၢပီၢ်ကီၢ်ယါန့ၣ် နကလဲၤလဲၤတသ့ဘၣ် ပမ့ၢ်တဆှၢနီၤ တၢ်ကီတၢ်ခဲလၢအဘၣ်ဖးဒိၣ်မး အဃိန့ၣ် အဝဲသ့ၣ်နီၣ်ဘၣ်ဖိမုၣ် အဲၣ်ဒိးထံၣ်အဖိမုၣ် အဖိမုၣ်န့ၣ်လၢတၢ်မၤလိဒီး တထံၣ်လိာ်သးမိၢ်ဘၣ်ဆၣ်န့ၣ် တဲတကိးနီၤ ဘၣ်တနံၤတခီန့ၣ် အကစံၣ်လီၤကၠိလၢအဝဲဖျိထီၣ်ကၠိဘျီန့ၣ် စံၣ်လီၤအမိၢ်န့ၣ် မုၢ်လၢ်ဘၣ် ကထံၣ်ဘၣ်အဖိမုၣ်ယံၤ ကထံၣ်ဘၣ်အဖိမုၣ် ဘၣ်ဆၣ်နာ်က့ တၢ်န့ၣ်မ့မ့ၢ်တဲတၢ်ကတိၤလၢဒၣ် အဝဲအဖိမုၣ်န့ၣ် အသးဆံးယဲၢ် သးဆံးဒီး ခီယါလၢ တၢ်နံၤအကၠိပျၢ် အဝဲလဲၤဆ့ၣ်နီၤ အမိၢ်န့ၣ်လဲၤတၢ်တခီန့ၣ် အလဲၤလီၤလၢ ပှၤအဲၣ်ဒိးတဲအီၤ အဝဲပှၤအဲၣ်ဒိးစံးလၢနမိၢ်န့ၣ်ဖဲယါ နီၢ်နီၢ်အမိၢ်န့ၣ်လဲၤမး နမ့ၢ်တဲတၢ်ကတိၤလၢနၢ်ပၢၢ်ဘၣ်သ့ၣ်ယါဝဲဒီး သးကဆံးမး မ့ၢ်တဲဝဲဒၣ်မိၢ်ဒီး ကဲလီၤပှၤမၤမုၢ်ဆ့ၣ်မၤမုၢ်ဂီၤဒီးတဲတအိၣ်မး ဘၣ်ဝဲတဲဝဲ တဲတဲဝဲ တဲဝဲအမိၢ်ဒီး သးဘၣ်ဒိန့ၣ် သးဘၣ်ဒိဒီးကဒိ ကဃ့ဒိတၢ်ဝဲဒၣ် ဖိဘၣ်ဃ့ဒိတပူၤ ဖဲနခါန့ၣ် ဖဲလၢအမၤလိတၢ်ဆၢကတီၢ်န့ၣ် အဝဲဘၣ်သုးဝဲဒိဒၣ်တကိးခွါလၢတပိာ်ခွါဒီး ကဲဒီတၢ်တီလီၤ အနတကဲဒီးပှၤထူးပှၤတီၤ ဘျီန့ၣ် မ့ၢ်တဲတၢ်ကတိၤလၢန့ၣ် ကဲဝဲ မ့ၢ်တဲဝဲဒၣ်ခဲမ့ၢ်လၢအဂီၢ်န့ၣ် ကဲတၢ်သူၣ်ဆံးသးဆံးနီၢ်နီၢ်န့ၣ် ပမိၢ်န့ၣ် မ့ၢ်တဲတၢ်ကတိၤ ပမိၢ်န့ၣ်အိၣ်တဂၤလီၤ ပမိၢ်တပၢ်န့ၣ် အကဲမိၢ်တပၢ်န့ၣ်အိၣ်တဂၤလီၤ အဃိန့ၣ် ဒ်လဲၣ်အလီၢ်န့ၣ် ပမ့ၢ်ဆိကမိၣ်တၢ်လၢထီန့ၣ် ပ ပမ့ၢ်က့ၤကွၢ်န့ၣ် ပတဲသ့လီၤ ပှၤတဘၣ်လီၤ မ့ၢ်ထံၣ်ဆံးဘၣ်ထံၣ်ဆံးလီၤ နာ်က့အဝဲမ့ၢ်တူၢ်ဘၣ်အံၤလီၤ တဲဘၣ်လီၤ အမိၢ်န့ၣ်က့ၤလီၤဒီး တယံာ်တမီၢ်က့ၤလီၤဒီး ဆိကမိၣ်တၢ်လီၤ အဝဲအမိၢ်န့ၣ်သံလီၤဒီး ဆိကမိၣ်ဆိကမးတၢ်မး ဖိတဂၤဒီး ပကျဲးစၢးဆှၢပသ့အီၤဒီး နာ်က့တၢ်အဲၣ်တကဲးမး ပကဒိဃ့ဒိတၢ်ဂီၤဒၣ်မး တအဲၣ်ဘၣ်ဒီး အဃိန့ၣ် အဝဲက့ၤဆိကမိၣ်က့ၤ အဃိန့ၣ် ပအဲၣ်ဒိးပတဲဒီး ပအဲၣ်ဒိးဟ့ၣ်ဒိးတၢ်ဒိတၢ်တဲလၢပဝဲ ပကဲဖိလံၤသ့ၣ်တဖၣ်လၢ အနၢ်ပှၤကညီသ့ၣ်တဖၣ် ပဟဲအိၣ်လၢမိၢ်ပၢ်တနီၤပသ့ၣ်ညါလီၤ. ဟဲအိၣ်လၢပှၤထံပှၤကီၢ် ဘၣ်တူၢ်ဆါသး ဘၣ်တူၢ်ဆါသးလၢတၢ်ဖံးတၢ်မၤ နာ်က့ဒီး ပဘၣ်သ့ၣ်ညါဆၢပမိၢ်ပပၢ်တၢ်အဲၣ်မး ခီပညီ သ့ၣ်တဖၣ် ပတလိၣ်လၢ ဒ်ပမ့ၢ်တၢ်သိး ပှၤမ့မ့ၢ်ကဲဒၣ်ပှၤမၤမုၢ်ဆ့ၣ်မၤမုၢ်ဂီၤနာ်က့ဒီး ပဝဲပမိၢ်ပပၢ်သ့ၣ်တဖၣ် ကျဲးစၢးန့ၣ် အခီပညီတူၢ်ဆါသးလၢပဂီၢ်မး ဒ်သိးပကဒိၣ်ထီၣ်ထီထီၣ် ဘၣ်ဆၣ်နာ်က့ ပဘၣ်သ့ၣ်ညါဆၢမိၢ်ပၢ်တၢ်အဲၣ်မး အဃိန့ၣ် လၢတၢ်ဃဲၤပူပယိၣ်အံၤ အဲၣ်ဒိးဟ့ၣ်တၢ်ဒိတၢ်တဲလၢ လီၤဆီဒၣ်ပှၤသူၣ်ဆၢသးဘီလၢမုၢ်မဆါတနံၤအံၤ တနီၤနီၤဖိလံၤပသ့ၣ်ညါလီၤ. တနီၤနီၤန့ၣ် အဝဲသးဒိၣ်ထီၣ်လၢထံဒိၣ်ကီၢ်လဲၢ်လီၤ ခီဖျိ နမ့ၢ်တဲဒၣ်အဝဲသးမၤသးတမျိုးက့မး တၢ်ပနၢ်ပၢၢ်လီၤဖိဖဲအဝဲမၤသးလၢ generation လီၤ အဝဲဟဲဒိၣ်ထီၣ်ဘၣ်ထံကီၢ်လီၤ တဲဒၣ် ဘၣ်လီၤတဲဒၣ်လၢ ဝဲပကစၢ်ကျီၢ်ပှၤနၢ်ပၢၢ်အီၤ ညိၣ်စုညိၣ်ခီၣ်တၢ်မး ဒ်သိးဘၣ်တဒါယၤဘၣ် ဘျီသးထီၣ်မၤတသ့ဘၣ် နာ်က့ဒီး ပမၤဒံးမၤတဘၣ် ပဘၣ်သ့ၣ်နီၣ်လၢတၢ်ထုကဖၣ်ဒီး ပဆၢမုၢ်လၢ်လၢ ဖိလံၤဒီး မုၢ်တနံၤကဲထီၣ်ဖိလံၤလၢလုၢ်ပှ့ၤဒိၣ် သုတကဲထီၣ် ပှၤလၢလူၤကျိဆှါဒီးသု ပနၢ်ဟူဘၣ်တၢ်အါမံၤအါမံၤလီၤ မုၢ်မဆါတနံၤအံၤ နီၤနီၤဖိလံၤ နီၤနီၤ သူတၢ်မူၤတၢ်ဘှီးဟဲက့ၤ တနီၤနီၤဟဲက့ၤခးက့ၤမိၢ်ပၢ်ကလီၤဝါ မနုၤကွၢ်တၢ်ကစီၣ်နီၣ်ရၣ်မး အဃိန့ၣ် အဲၣ်ဒိး တၢ်ဃဲၤပူတယိၣ်အံၤ ပအဲၣ်ဒိးဟ့ၣ်တၢ်ဒိတၢ်တဲလၢ အဝဲဒၣ် ပှၤသူၣ်ဘီၣ်သးစၢ်ဒီးမိၢ်ပၢ်သူၣ်ဘီၣ်သးစၢ်သ့ၣ်တဖၣ်မး အဃိဒီးမိၢ်ပၢ်ဖဲအိၣ်မူဂ့ၤတခါဒီး တသ့ဖဲသ့ဒီး ပဘၣ်ဟ့ၣ်အီၤတၢ်အဲၣ်က့မး တဟ့ၣ်အီၤတသ့အခီပညီ ပမိၢ်ပၢ်ဖဲအိၣ်မူတခါဒီး အဝဲလၢအရ့ဒိၣ်မး တခီဘျီဒီး ပမ့ၢ်အိၣ်ယံၤအိၣ်ဘူး ပဘၣ်တသ့ဖဲသ့မး တနီၤနီၤဒီး မိၢ်ပၢ်မ့ၢ်တဲအဝဲ ပမၤပာ်ကပၤဒီး ပဒိၣ်သိၣ်ဒိၣ်သးဒီးမိၢ်ပၢ်လီၤ ဒ်သိးညါပှၢ်လၢဝဲ ဒ်သိးက့ၤအိၣ်ဘၣ်က့ၤလၢဖိလီၢ်မး က့ၤလီၤ အဝဲ က့ၤအိၣ်လၢ သူၣ်ဘီၣ်သး အဝဲအသးစၢ်လီၤမး တၢ်လၢသးပှၢ်က့ၤဒ်သိးဖိသၣ်လီၤန့ၣ် ပဘၣ်လိၣ်ဘၣ်တၢ်ဂံၢ်တၢ်ဘါ အဃိန့ၣ် ယတၢ်ဃဲၤပူယိၣ် ယဟ့ၣ်လီၤခိၣ်တီမ့ၢ်ဒၣ်လၢ ဖိတဂၤလၢအဝဲတသ့ၣ်ညါဆၢက့ၤမိၢ်ဘျုးဘၣ်မး ဟ့ၣ်က့ၤမိၢ်တၢ်သးဘၣ်ဒိလၢခံန့ၣ် မိၢ်န့ၣ်ဘၣ်ကၠိဝဲသးသမူ အဃိန့ၣ်တၢ်ဃဲၤခိၣ်တီတၢ်ဘျုးလီၤ.